မဆါအံၤ ဒံၣ်စ့ဘၢၣ်လါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် ဒံၣ်စ့ဘၢၣ်လါထီၣ် 1 သီအနံၤ ထူသ့အူအသဝီ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီးသုးမီၤစိရိၤပှၤသုးဖိသံကွံာ်တဂၤန့ၣ်လီၤ. နိၣ်ဝ့ဘၢၣ်လါထီၣ်သီ 30 ဟါခီ 4 နၣ်ရံၣ်ဒီးတုၤလၢ 5 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢဖၣ်ပူၣ်ကီၢ်ဆၣ် ငပျီဒီးအသဝီဒီးထူသ့အူအသဝီ တၢ်လီၢ်ကဝီၤကိးညါပူၤ ကညီဒီကလုာ်တၢ်ပူၤဖျဲးအသုးမုၢ် KNLA PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးကဲထီၣ်ခံဝီတီၢ်ပူၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိသၢခိၣ် MA4 အကျိတခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ယ့ၢ်ကီၢ်ဆၣ် စိနသးအသဝီ လၢမဆါဒံၣ်စ့ဘၢၣ်လါထီၣ် 3 သီ ဂီၤခီ 9 နၣ်ရံၣ် 14 မံးနံးအဆၢကတီၢ် သုးမီၤစိရိၤပှၤသုးဖိ ခမရ 343 သုးရ့ၣ်ပှၤသုးဖိ ဟဲဒိးလီၤသိလ့ၣ်တစိၤန့ၣ် ယ့ၣ်ဘလူးပှၤသုးဖိတၢ်ခိးဒုးအီၤဒီး တၢ်ဒုးကဲထီၣ်ဝံၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးသၢဂၤဒီး ယ့ၣ်ဘလူးပှၤသုးဖိဘၣ်ဒိဘၣ်ထံးတဂၤအိၣ်န့ၣ်လီၤ. နီၣ်ဂံၢ်ဃိး သိလ့ၣ်ကျဲမုၢ်ခိၣ်ဖးဒိၣ်အဖီခိၣ် တၢ်ဒုးကဲထီၣ်ဝံၤအလီၢ်ခံ ခမရ 586 သုးရ့ၣ်ပှၤသုးဖိ, ခမရ 343 သုးရ့ၣ်ပှၤသုးဖိဒီး ခမရ 587 သုးရ့ၣ်ပှၤသုးဖိသ့ၣ်တဖၣ် ခးဝံၤဝီဒၣ်လၢကျိဖးဒိၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် ဆၣ်ကဆီတခီပၤ ကရၢနံၤကီၢ်စဲၣ်ဒီး ယိၤကီၢ်စဲၣ်အဆၢ မိၢ်ဘဲကီၢ်ဆၣ် ဆၣ်ခိၣ်အသဝီကိးညါပူၤ လၢမဆါဒံၣ်စ့ဘၢၣ်လါထီၣ် 3 သီ ဂီၤခီ 3 နၣ်ရံၣ် 3 မံးနံးဒီး ဂီၤခီ 3 နၣ်ရံၣ် 41 မံးနံးအဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဖျၢၣ် 30 ဒီးလီၢ်ကဝီၤကိးညါပူၤ တၢ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် မိၢ်ဘဲဒီးဖဲခိၣ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်အါမးဒီး အဝဲသ့ၣ် ကရၢနံၤပာ်ဖှိၣ်အပှၤသုးဖိမၤန့ၢ်သုးတၢ်လီၢ်ကဝီၤသ့ၣ်တဖၣ် ကမၤက့ၤန့ၢ်အဂီၢ်န့ၣ် အဝဲသုးကျိၤသ့ၣ်တဖၣ်ဟဲထီၣ်ဒီး ခံခီယာ်ဘးတၢ်ဒုးဂဲၤဃုာ်အါထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် ဆၣ်ကဆီတခီပၤ ဆံၣ်စဲၣ်ကီၢ်ဆၣ် နၣ်ယ့အသဝီ ဒံၣ်စ့ဘၢၣ်လါထီၣ် 2 သီ ဂီၤခီနၣ်ရံၣ် 10 ဆၢကတီၢ် ဟံၣ်ဖိဃီဖိသၢဂၤန့ၣ် အဝဲသ့ၣ်ဘီၣ်ဘူးခ့လၢအဆီၣ်အဆၢကတီၢ်န့ၣ် သုးမီၤစိရိၤအပှၤသုးဖိဒီး PNO ဘံၣ်ဘဲအပှၤသုးဖိတ့ၢ်လီၤမ့ၣ်ပိၢ်လၢ drone လီၤတဲာ်လၢအဝဲသ့ၣ်ဘီၣ်ဘူးခ့တၢ်လီၢ်ကဝီၤဒီး အဖိအသး 2 နံၣ်ဖိတဂၤဒီး အမိၢ်မၢနၢထွ့သံကွံာ်တဘျီဃီဒီး ဖိသၣ်အပၢ် ခိၣ်ငဲၢ်န့ၣ် ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် နၢ်တလ့ကီၢ်ဆၣ် စံၣ်စီၣ်ကိအသဝီကိးညါပူၤ ဒံၣ်စ့ဘၢၣ်လါထီၣ် 2 သီ မုၢ်ထူၣ် 12 နၣ်ရံၣ်အဆၢကတီၢ် တၢ်ဒုးတအိၣ်ဘၣ် သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ်အဃိ ဒူဖိသဝီဖိတဂၤသံကွံာ်ဒီးဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. ဖဲပကိကီၢ်ဒိၣ် လဲၤဒိၣ်ကီၢ်ဆၣ် နိၣ်ဝ့ဘၢၣ်လါထီၣ် 29 သီအနံၤ ပစလီခလရ 264 သုးရ့ၣ်ပှၤသုးဖိခးလီၤဒၣ်လၢ 120 မမ ကျိဖးဒိၣ်လၢ ကီၢ်သးစ့အသဝီကိးညါပူၤဒီး ယံၤဒ့ကိအသဝီကိးညါပူၤအိၣ်န့ၣ်လီၤ. နၢ်သၣ်ကွ့ တၢ်လီၢ်ကဝီၤ သုးမီၤစိရိၤပှၤသုးဖိခးလီၤဒၣ်လၢ 120 မမ ကျိဖးဒိၣ် လီၤတဲာ်လၢဝ့ၢ်ဒီခိၣ်အသဝီဒီး ကၠီစ့အသဝီကိးညါပူၤဒီး ကၠီစ့အသဝီအမုၢ်လီၤနုာ်သဝီသ့ၣ်တဖၣ်အကိးညါပူၤအိၣ်န့ၣ်လီၤ. ကီၢ်သးစ့အသဝီ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီအိၣ်န့ၣ်လီၤ. နိၣ်ဝ့ဘၢၣ်လါထီၣ်သီ 30 အနံၤ ကိးဆီဝါ သုးမီၤစိရိၤပှၤသုးဖိသ့ၣ်တဖၣ်ခးလီၤဒၣ်လၢ နၢ်တလ့အသဝီလၢ 120 မမ ကျိဖးဒိၣ်တဖျၢၣ်အဃိ လီၤတဲာ်လၢသီခါဖၠၣ်တၢ်လီၢ်ကဝီၤဒီး သီခါတပၤဘၣ်ဒိဘၣ်ထံးအိၣ်န့ၣ်လီၤ. နၢ်သၣ်ကွ့ သုးမီၤစိရိၤပှၤသုးဖိခးလီၤဒၣ်လၢ နိၣ်ဝီၤအသဝီကိးညါပူၤလၢ 120 မမ ကျိဖးဒိၣ်တဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် ရှ့ပံသးကီၢ်ဆၣ် ဒံၣ်စ့ဘၢၣ်လါထီၣ် 2 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် The Grand Amsang အပှၤသုးဖိဒီး Black Dragon 10 အပှၤသုးဖိပာ်ဖှိၣ်လီၤအသး 13 ကဝီၤအကိးညါပူၤအိၣ် သုးမီၤစိရိၤအပလဲအခိၣ် မိၢ်ညိၣ်အဟံၣ်န့ၣ် မိၢ်ညိၣ်ဒီးအတံၤသကိးအိၣ်အဆၢကတီၢ် လဲၤဒုးဝဲလၢအဝ့ၢ်ထဲမ့ၣ်ပိၢ်ပိၢ်ဖးထီၣ်ဒီး ဟံၣ်မဲာ်ညါ ဟိၣ်နၢ်ဝ့သိလ့ၣ်တစိၤ ဘၣ်ဒိဟးဂီၤကွံာ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နွါထိၣ်ကၠံကီၢ်ဆၣ် နဘဲမံၣ်အသဝီ ဝးသိၣ်လိခိရံယါအကျိာ် တၢ်သိၣ်လိကၠိလီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လၢ ဒံၣ်စ့ဘၢၣ်လါထီၣ် 2 သီအနံၤဒီး ကၠိဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲၣ်ကီၢ်ဆၣ် ကၣ်နံၣ် သုးမီၤစိရိၤအတၢ်မဲာ်ချံအသဝီကိးညါပူၤ ဒံၣ်စ့ဘၢၣ်လါထီၣ် 2 သီ မုၢ်ဃ့ၢ်လီၤအဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်တ့ၢ်လီၤဝဲ မ့ၣ်ပိၢ်လၢ drone အဖျၢၣ် 20 အိၣ်န့ၣ်လီၤ. တၢ်ဒုးတဘျီအံၤ Urban Underground Revolution Force ပှၤသုးဖိ, ရှနၣ်မ့ၣ် တောင်စံသဲ ပှၤသုးဖိ, နစံမဆါ Freedom Fighter သုးကျိၤတၢပှၤသုးဖိ, လျှပ်စစ်ပြောက်ကျား ပှၤသုးဖိ, Vita ပြောက်ကျား ပှၤသုးဖိ, ပခိၣ်ကူၣ်ကီၢ်ရ့ၣ် သုးရ့ၣ်ခံပှၤသုးဖိ, အညၣ်မ့ၣ် ပြောက်ကျား ပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် ယ့ၣ်စကၠိၣ်ကီၢ်ဆၣ် ကွ့ကၠိၣ် သုးမီၤစိရိၤအတၢ်မဲာ်ချံအသဝီအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢ်ဒ့ PKU အပှၤသုးဖိအတၢ်လဲၤခးလၢ rocket အဖျၢၣ် 10 လၢ December လါထီၣ် 2 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ်ဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ အတၢ်မဲာ်ချံသံကွံာ်ခံဂၤဒီး အပှၤသုးဖိအတၢ်မဲာ်ချံဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိခးဝံၤဝီၤဒၣ်လၢ 60 မမ ကျိဖးဒိၣ်ယဲၢ်ဖျၢၣ်အိၣ်န့ၣ်လီၤ. ကီၢ်ပယီၤဒီတဘ့ၣ် December လါထီၣ် 2 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 60 ဒီး EAO ဒီး PDF ပှၤသုးဖိတခီပၤလီၤတၢ်ဒုးလၢမကွ့ကီၢ်ဒိၣ် ထံလ့ကီၢ်ဆၣ်ကိးညါပူၤခံဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.